ဘၣ်ဝံၤနၤလီၤလဲၣ်, ဟါ, မၤမလီၤ, နက့ၤကိးလၢနဖိနဘါဟီဒီး, ဟါ, ခီယဲဝဲထိၣ်ဂ့ၤ နီၢ်ဝါပၢ်အခုအံၤ ဖုမူဒၣ် ကဆူဖုအံၤ ပလၢဖးဆံးပၢ် ညါပှၤလံဒီး ပှဲၤညါပှၤနာ်က့ သးဖှံကိးမုၢ်ဂီၤဒဲးလီၤ. ဖု ခီဒီးဘၣ်တဖျါလဲၣ်ဒီး ဝါဟု လဲၤထီၣ်ကၠိကပိာ်ကပၤ တနံၤညါဒ်ဘၣ်ဖဲဒီလူၤဒီကွၢ်လီၤဖဲလီၤ. နကွၢ်ဒိခံဘၣ်ခီန့ လၢအဆၢထီၣ်လၢန့ၣ် ပှၤညါအံၤ မူခိၣ်အတၢ်အိၣ်သးဖျါဂ့ၤဒိၣ်မးလီၤအံၤ. တၢ်ထိၣ်ဝဲဒၣ် ဖါတံၢ် အခံတီဖု, ဖါတံၢ်ဖိစဲန့ၣ်အခံအံၤ, ဘူးကဝံၤလီၤအံၤ, တၢ်ကဲတမှဲလီၤ. အံၤ တံတံၢ်ဖိ, ဝဲမုၣ်ကလၢၤမုၣ်ကူလၢလၢ တၢ်ဖိစဲပာ်ဖိမုၣ်အံၤ အတဃံး, အကဲအပုၢ်အဝဲၢ်ဟီ, အပုၢ်ကၤ, မုၣ်ကူလၢ အဂၤမူခရံာ်ပာ်လၢကွၢ်, တၢ်ဘၣ်လီၤဆီလၢဖုမူခရံာ် လၢ မုၢ်စိၤဘၣ်န့ၣ် ဒီပုၢ်ဝဲၢ်ပှၤဂၤဟီ, နဒီပုၢ်ဝဲၢ်ပှၤဂၤဟီ, အနဖိအဂၤ 10, မုၢ်ကလၢၤ, မုၢ်ကလူး, နတဲနမ့ၢ်ပှၤလၢမုၢ်ကလၢၤဘၣ်ဘၣ်, ဖးတဲဝဲ, ကိးတ့ၢ်ဒၣ် ပှၤလၢကျီကျံၤ လၢဖီသူခိၣ်အံၤ, ကန့ၣ် လၢခိၣ်လၢ်ဒဲ, ခိၣ်လၢ်ဒဲကၠိဘၣ်ယီၤလဲၣ်အံၤ, ဖျါတပီစဲးအါဘၣ်, ခိၣ်လၢ်ဒဲသဝီ, ကွၢ်ကၠိလီၤ ဟံၣ်ဒီးဃီလီၤကျိတြီပူၤ, ပှၤခိၣ်လၢ်, ပှၤဘဲဆီလီၤအိၣ်ညါဃီ, ကတၢၢ်ပှၤ, ကၠီအဘ့ၣ်လီၤဘၣ်ခံလီၤအံၤ, လၢမီလီကၠိအံၤ, မီလီကၠိ, က့ၤထီၣ်ဟီၣ်ကၣ်ကၠိအံၤ, က့ၤထီၣ်လၢဖီသူခိၣ်, ကျီကျံၤဖီဘီကၠိအတူၢ်လီၤ, တၢ်ကဝံၤလီၤ, လူၤထီၣ်လီၤဘုချံ လူၤထီၣ်တစဲးဖိလဲၣ်. တနံၤညါဟဲထိၣ်ခုလၢ ဘဲသီလီၤဘၣ်လံ, လၢပနွဲၣ်ခိၣ် လံပှၤနာ်က့ပှၤ ဘၣ်ဂီၤဝဲတူၢ်သီလိာ်ဘၣ်လံ, အဂ့ၢ်ဒ်အံၤ ပှၤတဲဝဲခံအံၤလၢ ခံအံၤလီၤ အဝဲဟဲစှၤလၢ ဟဲဂၤမုၢ်ကၠိလီၤဝါ, မုၢ်ကၠိလီၤဝါ ပှၤက့ၤခူၣ်မဒဲလီၤ, ဟဲဂၤ မုၢ်ကၠိလီၤအံၤ ထံၣ်မုၢ်ကၠိလီၤ, မူခရံာ်စိမိၣ်န့ၣ်, မူခရံာ်စိမိၣ်, ဖံဖိရှဲဖံ, ပှၤညီကီၢ်ဖးဘံၣ်မိၢ် တၢ်ညါပှၤအီၤလံ တၢ်ညါပှၤနာ်က့အနီၢ်နီၢ်, အနီၢ်နီၢ်မ့ၢ်စ့ဘၣ်ဒီး အဘၣ်အိၣ်ဘှံးစါလဲၣ် မ့မ့ၢ်မ့ၢ်ဘၣ်လၢထံဂၤကီၢ်ဂၤဒီးအီၣ်ပ့ၤစ့ၢ်လၢ နာ်က့ဒ်လၢကစၢၢ်ခိၣ်ဒ်မၤတစ့ဘၣ်, ပကစၢ်တဲယလဲၣ်, တဲဝဲ ပှၤတစံဒံးပှၤဟူလီၤဒီး, ဟူလီၤ, တဘျုးတၢ်ညါလံ, ဖုမုၢ်ခရံာ် ဖုမုၢ်ခရံာ်နာ်က့လၢဂီၤလၢဂီၤဂီၤန့ၣ်, တၢ်ဖံးတၢ်မၤဒ်ပလူၤတန့ၢ်ဘၣ်, တၢ်ကျါအံၤ မံခါဒ် နဘၣ်ဝါလီၤယၤလီၤ. ထုးကါဒၣ်အဂ့ၢ်တဂီၢ်, လၢထီၣ်ကၠိ ခိၣ်ချၢ တၢ်ကျါအံၤ ခိၣ်ချၢလီၤ. လၢဘၣ်ဒီးတူၢ်ထီၣ်လိာ်ဖဲလၢဘၣ်ဖဲဖိဖိလၢဘဲစၢ်လီၤဘၣ်ဖဲလီၤ. အဂၤန့ၣ် ကကိးဝဲမၤအီၤ, နတၢ်မၤလဲၣ်. မုၢ်ခံစီၤဘၣ်မၤဧါ, မုၢ်ခံစီၤမၤဧါ, မုၢ်ကလဲၤမုၢ်ကူလူဝဲအံၤ မုၢ်ကလဲၤမုၢ်ကူလူ. နပၢ်ဒ်ကွၢ်ကၠိဂီၤလၢလၢၢ်ကဆီဘၣ်, လၢၢ်ကဆီ. အံၤ ထိၣ်ခုဒ်တဝံၤဒံးဘၣ် နာ်က့ဟဲက့ၤအီၣ်မ့ၤလံ. နဘၣ်ဂၤဖီၣ်ဝဲဒီးဘျီလဲၣ်, နဘၣ်ဖီၣ်ညၣ်ဖိဧါ. နဘၣ်ဖီၣ်ဒီးဘျီ, နဖိနီၢ်ဘဲဧါ, နဘၣ်စံးဘျုးညၣ်ဖိဧါလဲၣ်. တဒိၣ်နီၢ်ဘဲဧါ, ဟါ, လၢဘဲနကသံ, နမုၢ်ပှဲၤဘုသံလဲၣ်, ပူၤပူၤဆံ တဒိၣ်, အဘၣ်လီၤဘျီ, မုၢ်ကစူၤကမှံကမှံအံၤ, ဟဲထိၣ်ဝဲဒၣ်ပိာ်ပျါထူဝဲခံဒံး မုၢ်ကစူၤကမှံကမှံလီၤ. နီၢ်ဖိမံၤဖိထီၣ်လၢ်ဘၣ်လီၤ. ဖဲက့ၤသးနာ်က့နံၤခီဒုး အိးလီၤဟီ. ကၠီတၢ်ဒါ, ကၠီတၢ်ဒါ, အဲၣ်ကီနပာ်လၢထူၣ်ခံဘျီ, ဟါ, နပာ်လၢထူၣ်ခံဘျီ, ဟါ, နပာ်လၢ အထူၣ်ခံ, ကမံဟံၣ်မဆါ, ကမံလၢဟံၣ်မဆါ. လၢဆူၣ်ဘျဲခံဂၤတြီၤဝဲအံၤ, ပှၤကစၢၢ်ခိၣ်မူဘီထံလၢ ဝၤပဲလိအံၤ, ဝၤပဲလိ, ဝၤပဲလိ. တဘူၣ်ဧါ, လၢလၢပဲလိဖိတခွံပူၤ, လၢဒဲခီၣ်ထံးလီၤအံၤ. တနံၤဂီၢ်ယအိၣ်လၢတဘျုးလိၤလီၤက့ၤလီၤ. အိၣ်လၢတဘျုးလိၤ, တၢ်ဖိဒံမုၢ်အတံၢ်ဖးစွါသဲး. ပှဲၤက့ၤပှၤပၢၢ်ကၠိန့ၣ်ခီ ကဲပှၤပၢၢ်ကၠိမး, အဂၤတက့ၢ်ပှၤပၢၢ်ကၠိလီၤ, ဟူခိၣ်ဝဲကၠိလီၤကဲ, ပၢၢ်ကၠိအံၤ, ဖိသၣ်ပဲနၤအံၤလၢလိၤ, တဝဲဒ်ကဲဒၣ်. တဒိၣ်, တဒိၣ်, နအိၣ်လၢကွီၢ်ဒီး နဟဲဘှဲၣ်ခံလံဟါ, နနကွၢ်ဂ့ၤလီၤဖိခံမူတဂၤလီၤ. တခါတနံၤတဂၤအံၤလီၤဒီး, ဟါ, တနံၤတဂၤအံၤလီၤဝဲ ကီၢ်ဝဲန့ၣ်ဧါ. တဲဒၣ်, တဒိၣ်တဲကွၢ်ဂ့ၤနၤတဂၤလီၤဒီး. တဒိၣ်, နတိၢ်တၢ်န့ၣ်ကနၤ, ဟဲဘှဲၣ်ခံဒီးဒံး. နပျါဒ်ကွၢ်ဂ့ၤဂီၤလီၤ. ယတၢ်အိၣ်ဒံးဖံတခါဒံးဧါ, ကလုာ်အလီၢ်အိၣ်ဒံးဖံတခါဒံး. တဂီၤညါအံၤ ပှၤဟဲထိၣ်ဝဲဒၣ် ပျၢ်ကနါဘၣ်အခုၣ်လံ. မူခိၣ်စူၤနီၢ်ဆါတခီ, ကဆှဲကဆှီလၢဂီၤဒီးယဲၢ်, ဖးမံၤ နကိးဒဲး, ဒီပုၢ်ဝဲၢ်ဂၤ, ဒီးကွၢ်တၢ်လံဟီဒီး, ကွၢ်လၢယဲၢ်, တတိၢ်, ကွၢ်လၢယဲၢ်, ထဲဖိကုၢ်မုၢ်ဃီဒံး, ဝဲကွၢ်ဖိကုၢ်မုၢ်ဂ့ၤ, ဘၣ်ပှၤညီနၤ, ဘၣ်နီၢ်တၢ်ဖှဲးန့ၣ်ဒ်ထီၣ်မူဝဲနၤကိးဂၤဒဲးဟဲ တဲနီၢ်ပြမၤလိတၢ်တံၢ်ခဲလၢာ်တံၢ်လံမ့ၢ်ကိးဝဲတဲန့ၣ်လီၤ, ဘၣ်ပှၤညီတတိၢ် တန့ၣ်သးကွံာ်နီၢ်မဆံးနီၢ်မတူဝဲ, တတိၢ် it's okay, နကွၢ်တတိၢ်ဂ့ၤတဂ့ၤလဲၣ်, တဂ့ၤ, နကွၢ်ဂ့ၤပျံၤဂၤဂ့ၤဧါ, ကးတကိးတဂ့ၤ, နဘှဲးခံစ့က့ၤလၢ်, ဟါ, ဘှဲးစ့လၢ်လဲၣ်, အအံၤ, ဖိကၠီဒံးအဖိမုၣ်မး အဖိမုၣ်ဒိၣ်, လံလံလံ အအံၤ အဘှဲးခံဟးဟးလဲၣ်, လၢဘံစံဝါမး, တတိၢ်ဝဲလၢ်, ဟါ, အတတိၢ်ဒိၣ်ဧါ, နတတိၢ်အနီၢ်ဖီပစီဂၤမး, တတိၢ်အနီၢ်ဖီပစီအံၤ နဖီဘဲ, ဖီဘဲဂၤဘၣ်ဘဲ, ညါဒဲလၢဟါ, ဟဲတၢ်ဒ်တဂၤလၢ, ဟဲတၢ်ဒ်တဂၤလၢ, ဟဲတၢ်လၢကၠီကိၣ်ကဲတဂၤလၢ, ဟဲတၢ်ဒ်တဂၤလၢ တတိၢ်နီၤ တွဲမံၤလဲၣ်မတၤလဲၣ်, အတတိၢ်, နီၤတွဲမံၤလဲၣ်မတၤလဲၣ်, နတဲ, ဟါ, အတတိၢ် အမၤတတိၢ်မဲာ်ဆှး, မဲာ်ဆှးဒီးက့ၤအီၤ စံစံအီၤ သးဝဲ, တၢ်အံၤတကိၢ်လိာ်ဖိပံတနံၤဒီး, တလိၣ်ဘၣ်, မၤကန့ၣ် တဲ